ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်တၢ်ကစီၣ်တအဲၣ်ထီၣ်ဘၣ်တခါနီၤ, လၢ Manager Online အဝဲကွဲးလီၤတၢ်ကစီၣ်တခါအံၤဒ်ဖဲမဟါတနံၤ, ဖဲ 26 တဆံ 2022, ကွဲးလီၤဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 19 ပနံးနီၤ. အတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ် ประธานอาเซียนวิตกสถานการณ์ความรุนแรงในพม่า ร้องยับยั้งชั่งใจยุติการต่อสู้ တဲဝဲဒၣ်လၢ ASEAN အပှၤပၢၤလီၢ်ဆ့ၣ်နီၤ တနံၣ်ညါအံၤ Cambodia ကဲဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤန့ၣ်လီၤ. အဝဲဃ့ထီၣ်ဝဲဒၣ် တၢ်ကီတၢ်ခဲလၢအကဲထီၣ်သးလၢကီၢ်ပယီၤပူၤဆၢကတီၢ်ခါခါအံၤန့ၣ် မ်ကိးကပၤဒဲး တဲဝဲဒၣ် ကအိၣ်ဒီးတၢ်ဝံသးစူၤဃဲၤဃဲၤ ยับยั้งชั่งใจ အိၣ်ဒီးတၢ်ဒိသူၣ်ဒိသးဝံသးစူၤဃဲၤဃဲၤ, ဝံၤဘျီန့ၣ် မ်ကပတုာ်ကွံာ် တၢ်ဒုးတၢ်ယၤသ့ၣ်တဖၣ်အံၤတက့ၢ်. ယဆိကမိၣ်သးလၢနမ့ၢ်ကစံးကတိၤ နမ့ၢ်ထဲကွဲးထီၣ်လၢလံာ်တဘ့ၣ် နမ့ၢ်ထဲဟဲကတိၤလီၤတၢ် ကီၢ်ပယီၤတၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤလၢအကီအခဲတ့ၢ် အနံၣ်လၢအဆံ လါလၢအကယၤ အနံၤလၢအကထိ နၣ်ရံၣ်လၢအကလးသ့ၣ်တဖၣ်အံၤ ယဆိကမိၣ်သးလၢ အပတုာ်သးတသ့ဘၣ်. နအိၣ်ဒၣ်တၢ်ထဲတခါလီၤ လၢယဆိကမိၣ်သး နကဘၣ်ပာ်ဖှိၣ်ထီၣ်သး ASEAN အကီၢ်စၢဖှိၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်သးသုးလီၤ လဲၤခးသံကွံာ်မ့ၢ်အီၤလဲၣ် တၢ်တၢ်အဝဲန့ၣ် ကညီဒိၣ်တစဲးဖိ. ယဆိကမိၣ်သးအဝဲန့ၣ်ဒုး တၢ်ကီတၢ်ခဲကလီၤကဆှၣ်ထီၣ်တစဲး. မ့မ့ၢ်နထုးထီၣ်လံာ်ပရၢယဲၢ် နထုးထီၣ်ဘ့ၣ်လၢအကထိလၢအကလးနာ်က့န့ၣ် တနုာ်လၢမ့ၢ်အီၤလဲၣ်နၢ်ပူၤဘၣ်. နမၤ နဒုးအိၣ်ထီၣ်တၢ်မုာ်တၢ်ခုၣ်တသ့ဘၣ် တဲညီလိၤလိၤလၢကီၢ်ပယီၤအပူၤနီၤ. ကဲ တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ Reuters အတၢ်ကစီၣ်ပာ်ဖျါထီၣ်ဝဲဒၣ် ASEAN အကီၢ်စၢဖှိၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤဆၢကတီၢ်ခါအံၤန့ၣ် ASEAN ကီၢ်စၢဖှိၣ်ပဝဲဒၣ်သ့ၣ်တဖၣ် တဲဝဲပဘၣ်ယိၣ်ဘၣ်ဘီတၢ်ဒိၣ်မး, ဘၣ်မနုၤဃိသတးလဲၣ် တၢ်လၢအကဲထီၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ် ယိၤတဲဝဲဒၣ် มีความรุนแรงทวีมากขึ้นในพม่า တၢ်ကီတၢ်ခဲတၢ်လီၤပျံၤလီၤဖုးသ့ၣ်တဖၣ်န့ၣ်ဒီး တမ့ၢ်လၢကစံးလီၤကစှၤလီၤဘၣ် ဒ်ယံာ်ဒ်အါထီၣ် လၢကဲထီၣ်ဝဲဒၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ်လီၤ. တဲဝဲဒၣ်အဃိန့ၣ် ဃ့ထီၣ်ဝဲဒၣ်လၢမ်ကအိၣ်ဒီးတၢ်ဝံသးစူၤ, မ်ကပတုာ်ကွံာ် တၢ်ခးလီၤသးအဝဲန့ၣ် Cambodia, Cambodia ဒ်အဝဲမ့ၢ်ဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤ အတၢ်ကတိၤ အဝဲကတိၤပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီးအဝဲအံၤ နီၢ်ကီၢ်န့ၣ်ဒုး Cambodia ဒုး ယတပာ်ဒ့ၣ်ပာ်ကမၣ်ဘၣ် အဝဲစးထီၣ်လၢ အဝဲကဲထီၣ်ဝဲဒၣ် ASEAN ကီၢ်စၢဖှိၣ်ပှၤပၢၤလီၢ်ဆ့ၣ်နီၤန့ၣ်ဒုး မၤအမူဒါတပှၢ်ကတၢၢ်က့လီၤ. ဂုာ်ကျဲးစၢးဝဲဒၣ်တပှၢ်ပှၢ်က့လီၤ. မံၤလၤသၣ်ကပီၤလၢအိၣ်ဒီးအီၤန့ၣ် မ့ၢ်တဲလိၤလိၤန့ၣ် လဲၤတၢၢ်လီၤကွံာ်ဝဲဒၣ်လၢကီၢ်ပယီၤပူၤ, ဘၣ်မနုၤဃိသတးလဲၣ် ထံကီၢ်ခိၣ်နၢ် ASEAN အကီၢ်ခိၣ်ကီၢ်နၢ်တဂၤမးတလဲၤအိၣ်တကိးပယီၤဘၣ်, အိၣ်ဒၣ် Cambodia အကီၢ်ခိၣ်လီၤ. ဟူစ့လဲၤအိၣ်တကိးဝဲဒၣ်, ယဆိကမိၣ်သးလၢ ပာ်ဖျါထီၣ်ဝဲဒၣ်တၢ်သူၣ်တီသးလိၤဒီး မင်းအောင်လှိုင် ဒွးဝဲဒၣ်တယာ်ဝဲဒၣ်လၢအတၢ်ကလီၤကၢ်န့ၢ်အီၤဘၣ်, အကဲထီၣ်ဝဲသ့ဧါ, ပှၤဝဲန့ၣ် နသူတၢ်ကတိၤမုာ်မုာ်ဒီးအဘျုးတအိၣ်ဘၣ်နီၤ. အဃိသတးဒီးန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် တဲဝဲဒၣ်လၢကီၢ်ပယီၤအပူၤန့ၣ်ဒီး ခါခါအံၤ မၤသးဒ်သိးဒီးတၢ်အၢတၢ်သီသ့ၣ်တဖၣ်န့ၣ် တၢ်ကီတၢ်ခဲ တၢ်ကီ တၢ်အၢတၢ်သီသ့ၣ်တဖၣ်ကဲထီၣ်တ့ၢ်လံအသးန့ၣ် စးထီၣ်မ့ၢ်လၢ အဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး ဟံးဆူၣ်ဝဲဒၣ်တၢ်စိတၢ်ကမီၤဖဲမဟိတနံၣ်, ဖဲမဟိတနံၣ်တုၤဝဲဒၣ်လၢဆၢကတီၢ်ခါခါအံၤန့ၣ် အဃိသတးန့ၣ်ဒီး အဝဲဒၣ်ကီၢ်ပယီၤတဘ့ၣ်န့ၣ်ဒီး လီၤထွံလီၤယွၤက့ၤဝဲဒၣ်လၢတၢ်အၢတၢ်သီတၢ်လီၤပျံၤလီၤဖုးအပူၤ, ပှၤလၢအကထိသ့ၣ်တဖၣ်ဘၣ်သံ, ပှၤလၢအကလးသ့ၣ်တဖၣ်ဘၣ်တၢ်ဖီၣ်ဘၣ်တၢ်စၢအီၤ, ဝံၤဘျီန့ၣ်ဒီး ပယီၤသုးသ့ၣ်တဖၣ်န့ၣ် လူၤမၤကၣ် လူၤမၤသံဝဲဒၣ်ပှၤလၢအထီဒါအီၤသ့ၣ်တဖၣ်န့ၣ် အၢအၢသီသီတုၤလၢပတဲက့ၤလၢအဂ့ၢ်ကျိၤတဘၣ်လၢၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်မၤဝဲဒၣ်ဒ်သိးဒီးကဟံးဃာ်ဝဲဒၣ် အတၢ်စိတၢ်ကမီၤအလီၢ်ပစိာ်အခးဆ့ၣ်နီၤ ထူခးဆ့ၣ်နီၤစ့, အဲၣ်ဒိးကဲဝဲဒၣ်ထံကီၢ်လီၤစိၤလီၤထီ, အကီၢ်ခိၣ်လီၤစိၤလီၤထီန့ၣ်လီၤ. အဃိသတးဒီးန့ၣ်ဒီး ဒွးလီၤအသးလၢပှၤဂ့ၤကတၢၢ်ဒုးမ့ၢ် မင်းအောင်လှိုင် လီၤ. လၢကီၢ်ပယီၤတဘ့ၣ်အပူၤအံၤန့ၣ် ပှၤပၢထံပၢကီၢ်သ့ကတၢၢ်န့ၣ် မင်းအောင်လှိုင် လီၤ. ကီၢ်ပယီၤမ့ၢ်တအိၣ်ဒီး မင်းအောင်လှိုင် ဘၣ်န့ၣ် လဲၤထီၣ်လဲၤထီတသ့ဘၣ်. အဝဲန့ၣ်မ့ၢ်ဒၣ် မင်းအောင်လှိုင် အကစၢ်တၢ်မံမီၢ်ပျီၢ်သီဆိကမိၣ်တၢ်ထဲတဂၤလီၤ. နမ့ၢ်သံကွံာ်ကွၢ် နမ့ၢ်စံၣ်ထီၣ်ပၠးကွၢ် နဘၣ်တဘၣ်နလဲၤပာ်ထီၣ်က့ၤလၢ ကၠီသူအကၠီဝါတဂၤဒၣ် မ့ၢ်ဟဲကဲထီၣ်ကီၢ်ခိၣ်န့ၣ် ယဆိကမိၣ်သးလၢအပၢထံပၢကီၢ်ကသ့နီၣ်ဒံး မ့ၢ်အီၤလၢဒံး ယဆိကမိၣ်ဒ်န့ၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဖဲအပူၤကွံာ်လၢအနွံနီၤ ကဲထီၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤပူၤသ့ၣ်တဖၣ်န့ၣ် ဘၣ်တၢ်ဂၤသွံၣ်ဂၤစီၤန့ၣ် ကဲထီၣ်ဝဲဒၣ်တၢ်လီၢ် ကဲထီၣ်တဘျုးဘျီညါနီၤ ဒုးကဲထီၣ်ဝဲဒၣ်ပှၤတၢ်သံတၢ်ပှၢ်နီၤ ပှၤကညီဒီဒူၣ်ဒီထၢညါန့ၣ်လီၤ. တၢ်ကစီၣ်န့ၣ် ကွဲးဖျါကဒီးဝဲဒၣ်ဒ်န့ၣ် ဝံၤဘျီန့ၣ် လၢအာစံယၣ်ကီၢ်စၢဖှိၣ်အတၢ်ပာ်ဖျါန့ၣ်ဒီး အဝဲပာ်ဖျါထီၣ်ဝဲဒၣ်နီၤ တၢ်ဂ့ၢ်တၢ်ကျိၤဒ်အမ့ၢ်ဝဲ တၢ်ခးလိာ်သးလၢ အင်းစိန် အဃိာ်ပူၤနီၤ တၢ်တခါအံၤန့ၣ် ဒ်သိးဒီးယတဲတ့ၢ်လံအသိးလီၤ. အဝဲဒၣ်ပှၤလၢအလဲၤနုာ်လီၤခးတၢ်လၢ အင်းစိန် အဃိာ်ပူၤသ့ၣ်တဖၣ်န့ၣ် အဝဲခးဝဲဒၣ်ပှၤဃိာ်မူဒါသ့ၣ်တဖၣ်လီၤ. ဘၣ်ဆၣ်နာ်က့ဒီး ပှၤသဝီဖိလၢအလဲၤဒီးအသံသ့ၣ်တဖၣ်န့ၣ် ပှၤလၢအထံၣ်တၢ်န့ၣ် တဲဝဲဒၣ်သံန့ၣ် သံဝဲဒၣ်လၢ အဝဲဒၣ်တၢ်လၢဃိာ်ပူၤန့ၣ် လၢအဖီခိၣ်န့ၣ် အိၣ်ဒီးပှၤအိၣ်ခိးကွၢ်လီၤတၢ်တဒူၣ် တဲဝဲဒၣ်သံန့ၣ် သံလၢပှၤအိၣ်ခိးကွၢ်လီၤတၢ်တဒူၣ်ခးလီၤတၢ်န့ၣ်လီၤ. တမ့ၢ်သံလၢပှၤလၢအလဲၤခးတၢ်တဒူၣ်န့ၣ် ခးသံဝဲဘၣ်. ပှၤသဝီဖိလၢအသံန့ၣ် သံဝဲဒၣ်လၢ ပယီၤအပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ်ခးလီၤတၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်တၢ်ဘံဘူစၢၤသၢဆူမဲာ်ညါတခါ တၢ်ဘံဘူစၢၤသၢလၢအကဲထီၣ်ဝဲဒၣ်လၢကညီကီၢ်ပူၤ ပယီၤဟဲခးလီၤတၢ် လၢကဆ့ကီၢ်မ့ၢ်ဂ့ၤ အဃိသတးဒီးန့ၣ် တဲဝဲဒၣ်အဝဲမ့ၢ်ဝဲဒၣ်တၢ်ကီတၢ်ခဲ လၢအကဲထီၣ်ပှၤသံတုၤလၢအဂၤ 80 တုၤလၢအဂၤ 100 ညါ အဝဲအံၤန့ၣ် အာစံယၣ်ကီၢ်စၢဖှိၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. အဃိန့ၣ် လၢတၢ်ပရၢပူၤတဲဝဲဒၣ်လၢပသးဟးဂီၤ ဒီးပှၤလၢအသံအနီၣ်ဂံၢ်သ့ၣ်တဖၣ်လၢတကတၢၢ်ဒံးဘၣ် ဟဲအါထီၣ်ဝဲဒၣ်ကွ့ၢ်ကွ့ၢ်အံၤဒိၣ်မးန့ၣ်လီၤ. အဃိသတးဒီးအဝဲအံၤ တဲဝဲဒၣ်မ့ၢ်ဝဲဒၣ်တၢ် ယိၤတဲဝဲဒၣ် ความทุกข์ทรมานที่ประชาชนในพม่าต้องเผชิญ အဝဲမ့ၢ်ဝဲဒၣ်တၢ် လီၤသူၣ်အုးသးအုး တၢ်ဘၣ်တူၢ်လၢအလီၤသးကညီၤဒိၣ်မး လၢပှၤကီၢ်ပယီၤဖိသ့ၣ်တဖၣ်ဘၣ်သဂၢၢ်ဝဲဒၣ်န့ၣ်လီၤ. အဝဲန့ၣ် အာစံယၣ် ပှၤပလီၢ်ဆ့ၣ်နီၤအတၢ်ကတိၤပာ်ဖျါစံးဝဲဒၣ်ဒ်န့ၣ်န့ၣ်လီၤ. ဒီးစံးကဒီးဝဲဒၣ် တၢ်ကီတၢ်ခဲ လၢအကဲထီၣ်အသးလၢကီၢ်ပယီၤပူၤသ့ၣ်တဖၣ်န့ၣ် ဒ်ယံာ်ဒ်နးလီၤ. အဃိသတးဒီးန့ၣ် ခီဖျိလၢဒ်ယံာ်ဒ်နးလီၤန့ၣ်ဒီး အဝဲအံၤမၤဟးဂီၤကွံာ်ဝဲဒၣ် တၢ်ဂုာ်ကျဲးစၢးလၢကသူၣ်ထီၣ်ဝဲဒၣ် တၢ်မုာ်တၢ်ခုၣ်လၢကီၢ်ပယီၤပူၤ ဒ်သိးဒီး အာစံယၣ်ဒီးပယီၤ လၢစံးကတိၤသကိးဝဲဒၣ်ဖဲမဟိတနံၣ်အကျဲန့ၣ်လီၤ. အခီပညီကျဲန့ၣ် ဘၣ်တၢ်ပာ်လီၤဃာ်ဝဲဒၣ်လံ လၢကမၤသကိးဝဲဒၣ်တၢ်မုာ်တၢ်ခုၣ် ကစံးကတိၤသကိးဝဲဒၣ်တၢ်မုာ်တၢ်ခုၣ် ကလဲၤသကိးဝဲဒၣ်ဒ်ကျဲဒ်သနူ လၢပာ်လီၤဝဲဒၣ်အသိး ဘၣ်ဆၣ်သနာ်က့ ခီဖျိလၢတၢ်လဲၤနုာ်လီၤခးသံခးဝီဝဲဒၣ် တၢ်လၢကဆ့ကီၢ် ဟဲခးလီၤတၢ်ဒီးကဘီယူၤလၢကညီကီၢ်သ့ၣ်တဖၣ်န့ၣ် တဲဝဲဒၣ် အဝဲန့ၣ်တၢ်သ့ၣ်တဖၣ်န့ၣ် မ့ၢ်တၢ်မၤဟးဂီၤကွံာ်ဝဲဒၣ်တၢ်ဂုာ်ကျဲးစၢးလၢကမၤသကိးဝဲဒၣ် တၢ်မုာ်တၢ်ခုၣ်အကျဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ အာစံယၣ်ခဲခါအံၤန့ၣ် ဂုာ်ကျဲးစၢးသူဝဲဒၣ် အကျိၤအကျဲ လၢမီၤသီတကပၤ ဒ်သိးဒီးကကွံဃုာ် ကဟဲက့ၤကိးက့ၤဝဲဒၣ်ပယီၤ ဒ်သိးဒီး ကဟဲက့ၤစံးကတိၤသကိးဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် အာစံယၣ်ကီၢ်စၢဖှိၣ်ကီၢ်ကိးဘ့ၣ်ဒဲးဂုာ်ကျဲးစၢးတဖိပှၢ်လီၤ. ဒ်သိးဒီးတၢ်မုာ်တၢ်ခုၣ်ကကဲထီၣ် ဘၣ်ဆၣ်သနာ်က့ ပယီၤသုးပဒိၣ်တဖုအံၤန့ၣ် မၤပိာ်ထွဲဒၣ်တၢ်ထဲ စုမ့ၢ်ဃံၣ်ခီၣ်မ့ၢ်ဃံၣ် တကဲးတမှဲၤလီၤ တဲဝဲဒၣ် အတၢ်ဂုာ်ကျဲးစၢး လၢကမၤပတုာ်ဝဲဒၣ်တၢ် ဆူၣ်မဲာ်ကဲၤမဲာ်လၢကီၢ်ပယီၤပူၤသ့ၣ်တဖၣ်န့ၣ် တအိၣ်ဘၣ် တဲဝဲဒၣ် တအိၣ်ဝဲဒၣ်နီတစဲးဘၣ်ဃးလီၤ ขาดความมุ่งมั่น ယိၤတဲဝဲဒၣ် အဃိသတးဒီးန့ၣ် တၢ်ကတိၤသကိးဝဲဒၣ်တၢ်မုာ်တၢ်ခုၣ်အကျဲန့ၣ် မ့ၢ်တၢ်လၢအကီဒီးကတံာ်ကနိၣ်နးနးကျံၤကျံၤ မ့မ့ၢ်ပှၤအီၣ်မ့ၤန့ၣ် ပှၤသးလီၤကတံာ်န့ၣ် အလီၤတဘျ့ဘၣ် အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် အာစံယၣ်ကီၢ်စၢဖှိၣ် အတၢ်ဘၣ်ယိၣ်ဘၣ်ဘီအဒိၣ်ကတၢၢ်န့ၣ်လီၤ. ဒီးအဝဲဒၣ် ခီဖျိလၢတၢ်ဂ့ၢ်တၢ်ကျိၤ လၢအကဲထီၣ်သးလၢကီၢ်ပယီၤပူၤ အမျိုးလၢအဆံ အံၤန့ၣ် အမျိုးလၢအဆံ အမျိုးလၢအကယၤအံၤန့ၣ် အာစံယၣ် အပှၤပလီၢ်ဆ့ၣ်နီၤစံးဝဲဒၣ်လၢတနံၤညါအံၤ 27 သီ ကဘၣ်တၢ်အိၣ်ဖှိၣ်သကိးဝဲဒၣ်ဘၣ်ဃးဒီးကီၢ်ပယီၤပူၤတၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. အဝဲန့ၣ် ASEAN ပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်လၢ Sunday ဖဲအပူၤကွံာ်လံ တနံၤညါအံၤ 17 သီန့ၣ် အသုဝဲသ့ၣ်တဖၣ်ကအိၣ်ဖှိၣ်သကိး ဘၣ်ဃးဒီးကီၢ်ပယီၤတၢ်ဂ့ၢ်တၢ်ကျိၤ လၢအလီၤပျံၤလီၤဖုးသ့ၣ်တဖၣ်ကဲထီၣ်သးအဂ့ၢ်အကျိၤန့ၣ်လီၤ. ယဆိကမိၣ်သးလၢတၢ်ကစီၣ်ဒုးကပာ်ဖျါဒၣ်ဃီ အိၣ်ဖှိၣ်ဝဲဒၣ်ဝံၤမ့ၢ် ကဟဲထီၣ်အမိၢ်အဖါ ကဟဲထီၣ်အခိၣ် ကဟဲထီၣ်အမဲာ်ဃီဒီးတဲတဘၣ်ဒံးဘၣ်နီၤ. ကဲလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ တၢ်ကရၢကရိခဲလၢာ် လၢကီၢ်ပယီၤပူၤ 457 ဖုန့ၣ် ကွဲးထီၣ်ဝဲဒၣ်တၢ်ပရၢ ဆူ ASEAN ထံကီၢ်ခိၣ်နၢ်သ့ၣ်တဖၣ် တဲဝဲဒၣ်လၢ မ် တဲဝဲဒၣ် မ် ASEAN ကပတုာ်ကွံာ် ကဆိကတီၢ်ကွံာ် တၢ်ကကတိၤသကိးတၢ်မုာ်တၢ်ခုၣ်ဒီးပယီၤသုးတဖုအံၤတက့ၢ်. ကတိၤသကိးတၢ်ဒီးတဂ့ၤ ဘၣ်မနုၤအဃိသတးလဲၣ် တၢ်အနံၣ်အလါပှဲၤအံၤလံန့ၣ် ပတထံၣ်တၢ်လီၤတိၢ်တၢ်လီၤဆီကဲထီၣ်နီတမံၤဘၣ်. ဆူမဲာ်ညါန့ၣ် မၤဒ်အံၤ မ့မ့ၢ်ဒ်န့ၣ်သၢပျၢၤန့ၣ် တဲဝဲဒၣ် မၤကဒါက့ၤကအံၤ မ် ASEAN အထံကီၢ်ခိၣ်နၢ်သ့ၣ်တဖၣ်န့ၣ် ကတိၤသကိးကဒါဒီး ပှၤကီၢ်ပယီၤသဝီဖိ ပှၤကီၢ်ပယီၤထံဖိကီၢ်ဖိ ဝံၤဘျီန့ၣ် လဲၤမၤသကိးကဒါဒီး NUG ပဒိၣ် အဝဲန့ၣ်န့ၣ် တဲဝဲဒၣ် တၢ်မုာ်တၢ်ခုၣ်လၢကီၢ်ပယီၤပူၤ ကကဲထီၣ်ချ့န့ၢ်ဒံး နလဲၤဃ့ကညး အူပံအူကွဲၤလၢမ့ၢ် online ဒ်သိးဒီးအသးကလီၤအံၤတက့ၢ်. အခီပညီန့ၣ် ပှၤတၢ်ကရၢကရိ 457 ဖုန့ၣ် ထံၣ်ဝဲဒၣ်လံနီၤ နဃ့ထီၣ်တၢ်မုာ်တၢ်ခုၣ် နကအိၣ်ဖှိၣ်အဘျီဆံးအါလဲၣ် ဒီးမ့ၢ် online န့ၣ် အလဲၤသးတန့ၢ်ဘၣ်, တၢ်မုာ်တၢ်ခုၣ်ကဲထီၣ်သးတသ့ဘၣ် ပှၤတဂၤအံၤ ပှၤသူၣ်တလိၤပှၤသးတဘျၢဘၣ်. ပှၤတနီၤတဲဝဲပယီၤအသးပူၤန့ၣ် အိၣ်ဒီးတခွဲနွံဘ့ၣ် အတၢ်အံၤဆိကမိၣ်သးတမ့ၢ်နွံဘ့ၣ်လၢၤဘၣ်နီၤ, အဘ့ၣ်777 ဘ့ၣ် ဘၣ်ပာ်ဖှိၣ်ဒီး777 ဘ့ၣ်ဒံး တခွဲရးမးနီၤ အိၣ်ထဲတၢ်က့ၣ်တၢ်ကူလီၤ. အဃိသတးန့ၣ် တဲဝဲဒၣ်လၢနလဲၤကတိၤသကိးတၢ်ဒီး NUG ပဒိၣ်န့ၣ် တၢ်မုာ်တၢ်ခုၣ်ကကဲထီၣ်ချ့န့ၢ်ဒံး နကတိၤတၢ်ဒီး မ့ၢ် online န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ်လၢ Manager Online ပာ်ဖျါထီၣ်ဝဲဒၣ်န့ၣ်လီၤ. ဟံးန့ၢ်ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ် ဒီးဖးပၠးက့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုး.